ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ ဒီပုၢ်ဝဲၢ်တံၤသကိးဖိသ့ၣ်ကိးဂၤဒဲးနီၤ. အခါအံၤန့ၣ် ကျဲတဘိလၢယဟဲအံၤန့ၣ်မ့ၢ်နီၤ, အံၤယဒိလၢတၢ်အိၣ်မူပူၤအံၤန့ၣ် ပှၤတဲဒၣ် ကျဲတဘိအံၤအမံၤဒိၣ်မး, အံၤယဟဲဒၣ်အံၤန့ၣ် မုၢ်ဟါလီၤယဲၢ်ယီၤယဲၢ်ယီၤနီၤ. ယၤအံၤလၢကစၢၢ်လူၢ်ကပၤအံၤ တၢ်လီၢ်တလီၢ်အံၤဖးမုာ်ညါ, လၢအံၤတကပၤဒုန့ၣ် အိၣ်ဝဲဒၣ်လၢတၢ်ပျီမ့ၢ်နီၤ. မ့ၢ်နီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ကိးဂၤဒဲးနီၤ, အံၤကျဲတဘိအံၤန့ၣ် မုၢ်နၤခီန့ၣ်နီၤ, မုၢ်နၤခီဒီးဟးတဘူၣ်ဘၣ်နီၤ, ဟဲတဘူၣ်ဘၣ်ကျဲတဘိအံၤ ဘၣ်မနုၤဃိလဲၣ်န့ၣ် တၢ်လီၤတၢ်တၢ်မၤတၢတၢ်အါမး ပှၤတဲဝဲဒၣ်မ့ၢ်နီၤ. အခါအံၤန့ၣ် ယဟဲဟးလၢသဝီတဖျၢၣ်, ယဟဲဟးလၢနီၢ်စူၣ်ခိၣ်သဝီမ့ၢ်နီၤ. နီၢ်စူၣ်ခိၣ်သဝီတဖျၢၣ်အံၤန့ၣ် မုာ်မး, ဒီးသဝီတဖျၢၣ်အံၤန့ၣ် ကျဲတဘိအံၤန့ၣ် အိၣ်ဒီး ရာဇဝင် ဒီးအိၣ်ဝဲဒၣ်ဒီး အတၢ်စံၣ်စိၤတဲစိၤမ့ၢ်နီၤ, အကဲဒၣ်စံာ်ပျီတၢ်ပျီပူၤကျဲမ့ၢ်, ကဲဒၣ်လၢညါခါန့ၣ် လ့ၣ်သ့ၣ်နၤသ့ၣ်လ့ၣ်လိၤယမ့ၢ်နီၤ. လၢပူၤကွံာ်လၢညါခါန့ၣ် လ့ၣ်သ့ၣ်နၤသ့ၣ်လ့ၣ်လိၤ, လီၤဒုန့ၣ် ပှၤဟးတီဆါအီၣ်တၢ်သ့ၣ်မနုၤသ့ၣ်မ့ၢ်နီၤ, ပှၤထုးဒီးလ့ၣ်သ့ၣ်နၤသ့ၣ် ပှၤကိးကူအီၣ်တၢ်သ့ၣ် ကိးသွဲးယ့သ့ၣ်နၤသ့ၣ်ကန့ၣ်မ့ၢ်နီၤ. အံၤ မ့ၢ်ဘျီဒုန့ၣ်နီၤ, အခါအံၤန့ၣ် ယကတဲပၠးနသုနီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ. အခါအံၤန့ၣ် ယဟဲတဂၤလီၤအံၤ ကျဲတဘိအံၤန့ၣ် လၢမုၢ်ဟါလီၤ ပှဲၤနၣ်ရံၣ်လဲၣ်နီၤ လၢယအိၣ်တကပၤန့ၣ်, ယအိၣ်တကပၤန့ၣ်န့ၣ် အိၣ်ဝဲဒၣ် 7 နၣ်ရံၣ်ဘျဲၣ်လံနီၤ, 7 နၣ်ရံၣ်ဘျဲၣ်လံ, 7 နၣ်ရံၣ် 8 နၣ်ရံၣ်ဘိကဘၣ်လံ တၢ်သး တၢ်ယီၤခါဘူးထီၣ်တၢ်ကစူၤလီၤကါအံၤန့ၣ် 7 နၣ်ရံၣ်ဘျဲၣ်နၤအံၤသ့ၣ် တၢ်တခံးဒံးဘၣ်မ့ၢ်နီၤ, ကွၢ်မူခိၣ်အံၤန့ၣ် ကပီၤဒံးနီၤ. အခါအံၤန့ၣ် ယၤဒ်ယပျံၤတၢ်သ့ယမ့ၢ်နီၤ, ယတဲ scary တၢ်တဲသ့ၣ်နၤသ့ၣ်နၤအံၤသ့ၣ်န့ၣ် ယပျံၤတၢ်သ့မ့ၢ်နီၤ, ဘၣ်ဆၣ်နၤအံၤန့ၣ် ယဟဲဝဲဒၣ်ဒ်သိးဒီး ဒီပုၢ်ဝဲၢ်တံၤသကိးဖိသ့ၣ် ကထံၣ် ပကတဲယၤလဲၣ်နီၤ, ကကွၢ်ဘၣ်ဒီးတၢ်အိၣ်မူဖိတစဲးတမှဲးမ့ၢ်နီၤ, တၢ်လီၢ်တၢ်ကျဲ လၢယဟဲအခါအံၤန့ၣ် အံၤတၢ်လီၢ်အံၤဒုးပျီဟူန့ၣ် အဝဲမၤအီၣ်ဒၣ်ဖဲအံၤ, မ့ၢ်မုၢ်ဆါခီသ့ၣ်နၤသ့ၣ်ဒုး တဘၣ်နီတမံၤဘၣ်မ့ၢ်နီၤ. အံၤပှၤတီၤသ့ၣ်န့ၣ် အဝဲဖံးအီၣ်မၤအီၣ်ဒၣ်ဖဲအံၤလီၤနီၤ, ကဲပျီဖးလဲၢ်န့ၣ်ဧါ, ကဲဒၣ်ဃုာ်မ့ၢ်နီၤ, ပှၤမၤအီၣ်ဃုာ် နလဲၤနီၢ်စူၣ်သဝီအံၤန့ၣ် အဝဲသ့ၣ်မၤအီၣ်ဃုာ်သ့ၣ်နၤသ့ၣ် ဃုာ်သ့ၣ်သံၣ်သ့ၣ်နၤသ့ၣ်ကန့ၣ်လီၤမ့ၢ်နီၤ. ကျဲတဘိအံၤန့ၣ် ပမ့ၢ်လဲၤန့ၣ်န့ၣ် ကတုၤဝဲဒၣ်လၢသ့ၣ်ဖျါကၠိန့ၣ်န့ၣ်ဧါ, တုၤလၢန့ၣ်ဒုးယလဲၤတဘူၣ်လၢၤဘၣ်နီၤ, ဒီပုၢ်ဝဲၢ်တံၤသကိးဖိသ့ၣ် ပှၤတဲဒၣ်နလဲၤလၢညါခါန့ၣ် လၢ ကဲၣ်သဝီသ့ၣ်ဧါမ့ၢ်နီၤ, ဒ်သိး ပှၤဒီတၢ်အဲၣ်တီဟဲဆ့လိာ်သး ပာ်တ့ၢ်လိာ်သးသ့ၣ်န့ၣ် ခွံတလၢ်နီၤ, ခဲအံၤမုၢ်ဟါလီၤလံ ပှၤဟဲကၢၢ်သံလီၤပှၤကိးသ့ၣ်အီၤဒီးအိၣ် မ့ၢ်နီၤ, ဒီးတၢ်အဲၣ်တီခံဂၤလၢာ်လီၤ ဟဲကၢၢ်သံလီၤကိာ်ဘိယါန့ၣ်မ့ၢ်နီၤ, ခီဖျိလၢမိၢ်ပၢ်သ့ၣ် တဘၣ်သးဘၣ်, ခီဖျိလၢမိၢ်ပၢ်သ့ၣ်ထုးဖးဝဲသ့ၣ်အဃိသတးန့ၣ်မ့ၢ်နီၤ, အဝဲသ့ၣ်ဟဲကၢၢ်သံလီၤသးလၢတၢ်မဲာ်ညါန့ၣ် သ့ၣ်ဖျါကၠိ အထီကတၢၢ်ခံခိၣ်န့ၣ်န့ၣ် ဒီပုၢ်ဝဲၢ်တံၤသကိးသ့ၣ်လၢန့ၣ်န့ၣ် တၢ်ခံခိၣ်န့ၣ် ဖဲအံၤကၠူခိၣ်ထီအံၤနီၤ, တၢ်ခံခိၣ်န့ၣ်န့ၣ် အဝဲသ့ၣ်ဟဲကၢၢ်သံလီၤသးမ့ၢ်နီၤ, အဃိသတးန့ၣ် ယလဲၤဘူးဘူးတဘူၣ်လၢၤယဘၣ်မ့ၢ်နီၤ, ယဟဲတုၤဝဲဖဲအံၤလီၤနီၤ ဒီပုၢ်ဝဲၢ်တံၤသကိးဖိသ့ၣ်, အခါအံၤမုၢ်အီၤဒီး လီၤနုာ်ထီၣ်ကယီကယီလံ ယကလဲၤပျးဝဲဖဲဖဲမဲာ်ညါတစဲးဖိဒီးနီၤ, ယဟဲတဂၤလီၤ ယကဘၣ်က့ၤကဒါအံၤန့ၣ် အဘၢၣ်စၢၤအိၣ်အမံးနံး 10 ဘျဲၣ်ဘျဲၣ် 20 ညါမ့ၢ်နီၤ, ဘၣ်က့ၤဟးတခီအံၤန့ၣ် ကက့ၤနုာ်လီၤကဒါအံၤလၢသဝီပူၤန့ၣ်, ဖဲဖဲအံၤန့ၣ် ပကတဲယၤလဲၣ် န့ၢ်လၢသဝီချၢလီၤ ပှၤဟဲလၢ ပှၤဃုာ်ပှၤသံၣ်ပူၤသ့ၣ်နၤသ့ၣ်ကန့ၣ်မ့ၢ်နီၤ, ဘၣ်ဆၣ်နၤအံၤဒုး ပှၤဒဲသ့ၣ်နၤသ့ၣ်အိၣ်, ပှၤဒဲသ့ၣ်နၤသ့ၣ်ဟီဒုးန့ၣ် ပကဘၣ်လဲၤအဘၢၣ်စၢၤအိၣ်ယမ့ၢ်နီၤ, တၢ်သဝီနုာ်သုသ့ၣ်ညါတၢ်လီၤမ့ၢ်ဧါနီၤ ဒီပုၢ်ဝဲၢ်တံၤသကိးဖိသ့ၣ်နီၤ, အဝဲဒၣ်သဝီန့ၣ် ဟံၣ်တဖျၢၣ်တဖျၢၣ်ဒီးပှၤယံၤဖိညါက့မ့ၢ်နီၤ, အံၤ အဝဲသ့ၣ်ဃုာ် တလိၣ်တလိၣ်န့ၣ် ဃုာ် ကရၢၢ်တဖျၢၣ်ဒီးတဖျၢၣ်န့ၣ်မ့ၢ်နီၤ, အဝဲသ့ၣ်မၤအီၣ်ဃုာ်တဖျၢၣ်တဖျၢၣ်န့ၣ် တၢ်ဘူးဘၣ်အံၤ နဘၣ်ဟးတဘူးဘၣ်နီၤ, နကလဲၤနကိးကၠိလီၤသးမး ပီဟူလီၤမ့ၢ်နီၤ, အဝဲသ့ၣ်တၢ်လီၢ်လဲၢ်မး ဖးလဲၢ်ဖးကွၢ်န့ၣ်အံၤ မုာ်မးနီၤ, ဒိးထီၣ်ကွၢ်လၢလါဒံး, လါကပီၤလီၤလံနီၤ ဒီပုၢ်ဝဲၢ်တံၤသကိးဖိသ့ၣ်နီၤ, လၢယတၢ်တဲပူၤသ့ၣ်န့ၣ် လၢလါကပီၤအကျါသ့ၣ်မ့ၢ်ဧါနီၤ, ဒီသကိးသ့ၣ်ဟးက့ၤဧါ လၢလါကပီၤကျါသ့ၣ်ဧါ, ဟးက့ၤလၢမုၢ်နၤတၢ်ခံးသ့ၣ်ဧါနီၤ, အခါအံၤန့ၣ် ယကစၢ် ဒီးယနီၢ်ကစၢ်လီၤမ့ၢ်နီၤ ဒီပုၢ်ဝဲၢ်တံၤသကိးဖိသ့ၣ်နီၤ, ယဟဲယုာ်နသုမ့ၢ်နီၤ လၢသဝီတဖျၢၣ်အံၤ, လၢပှၤတဲဒၣ်လၢမံၤဒိၣ်မ့ၢ်နီၤ ကျဲတဘိအံၤမ့ၢ်နီၤ, တၢ်တဘိအံၤလီၤ ဒီပုၢ်ဝဲၢ်တံၤသကိးဖိသ့ၣ်နီၤ, သုကွၢ်မ့ၢ်ထံနီၤအံၤ, အဝဲဒုး ဒီပုၢ်ဝဲၢ်လၢအကွၢ် scary အကနၣ် scary သ့ၣ်နၤသ့ၣ်မုာ်သ့ၣ်တဖၣ်န့ၣ်မ့ၢ်နီၤ, အဝဲယဟဲဂုာ်နသုလၢ အနီၢ်ကီၢ်လီၤမ့ၢ်နီၤ, အံၤ ယဟဲလၢအနီၢ်ကီၢ်နီၤ, မုၢ်ဂၤဖါတံၢ်သ့ၣ်နၤသ့ၣ်တဲဝဲဒၣ်လၢ တၢ်လီၢ်တတီၤအံၤန့ၣ် မံၤဒိၣ်လီၤနီၤ, အဝဲသ့ၣ်န့ၣ် ကဟဲဆှၢယၤဘၣ်ဆၣ်နၤအံၤန့ၣ် ယအဲၣ်ဒိးဟဲလၢယကစၢ်တဂၤလီၤမ့ၢ်နီၤ, ယအဲၣ်ဒိးန့ၢ် move မ့ၢ်နီၤ, ဒ်သိး move လၢ ဟဲလၢတၢ်သူၣ်တကဲးသးတကဲးပူၤက့မ့ၢ်နီၤ, က့နီၤ လၢယတၢ်တလိၣ်အံၤဒုးလီၤပျီတစဲးဝဲယဲ လၢကစၢၢ်လူၢ်ခိၣ်န့ၣ် ပှၤဖံးအီၣ်မၤအီၣ်ဃုာ်လၢနမ့ၣ်အူကဲၤထီၣ်သ့ၣ်နၤသ့ၣ်အိၣ်ယမးနီၤ လၢယဟဲဒၣ်အံၤန့ၣ် ယကဘၣ်က့ၤကဒါလၢန့ၣ်န့ၣ် မ့ၣ်အူကပိာ်ကၠိလူၢ်န့ၣ် သဝီသ့ၣ်နၤ အလဲၤထီၣ်လဲၤထီထီၣ်လံနီၤ လၢသဝီပူၤန့ၣ် အခါအံၤ ပှၤဒွဲၣ်မ့ၣ်အူဒီး solar ဖိမနုၤဖိန့ၣ် မ့ၣ်အူကပိာ်သ့ၣ်နၤသ့ၣ်အိၣ်လံက့နီၤ. ပှၤယဃၣ်ကဒါအံၤသးလၢယတပာ်ဒ် ယဆူးကံၢ်ထီၣ်မးလီၤ ဒီပုၢ်ဝဲၢ်တံၤသကိးဖိသ့ၣ်ဧၢနီၤ လၢန့ၣ်သ့ၣ်ခံထူၣ်န့ၣ်န့ၣ် န့ၣ်ဒ်န့ၣ် အံၤနဲၣ်ပၠးဒီးသုန့ၣ်ဒ်အံၤ ယဃၣ်ကဒါအံၤသး ယဒိအံၤလၢယလီၢ်ခံတပာ်ဒ် ယစုကံၢ်ထီၣ်မးလီၤ. အဃိသတးန့ၣ် ဒီပုၢ်ဝဲၢ်တံၤသကိးဖိသ့ၣ်ဧၢနီၤ ယကက့ၤကဒါအံၤလၢလီၢ်ခံလီၤနီၤ. တမီၢ်အံၤဒုး ယဆိကမိၣ်ဒီပုၢ်ဝဲၢ်တံၤသကိးဖိသ့ၣ်န့ၣ် သုအီၣ်ကဘၣ်လီၤနီၤ ယကျဲတဘိအံၤ လီၤဒ်န့ၣ်နီၤ ဒီပုၢ်ဝဲၢ်တံၤသကိးဖိလၢအဒိကနၣ်တၢ်သ့ၣ်တဖၣ်မးနီၤ နသု အဆၢကတီၢ်ကကါအံၤမးနီၤ မ့ၢ်နသုဟဲဘူးကဲဧါ တနီၤဒုးဆိကမိၣ်ဟဲကဘူၣ်နီၤ ဒီးပှၤလၢဟဲမ့ၢ်ဘူၣ်ဒီး comment လီၤလၢဘူၣ်မးနီၤ အဝဲ ဒ်လဲၣ်ဒ်လဲၣ်ဂ့ၤ ယဟးဒိတၢ်ကကါအံၤန့ၣ်မးနီၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်မးနီၤ လၢအဟ့ၣ်ဂံၢ်ဟ့ၣ်ဘါယၤ ဒီပုၢ်ဝဲၢ်ယ fan အမၤကၢၤပရံသးသ့ၣ်တဖၣ်မးနီၤ ပှၤလၢဟ့ၣ်ဂံၢ်ဘါယၤသ့ၣ်တဖၣ်န့ၣ် သုမ့ၢ်ကဲဒီးသု comment လီၤသ့န့ၣ်လီၤနီၤ. ကဲ မ့ၢ်ဒ်န့ၣ်နီၤ ယကဃၣ်အံၤခိၣ်ဘျီဒုန့ၣ် ယကက့ၤလီၤနီၤ. ဒီးစံးဘျုးဘၣ်ဒီပုၢ်ဝဲၢ် မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီသ့ၣ်တဖၣ်လၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤနီၤ. အခါယဟဲဟးလၢနီၢ်စုခိၣ်သဝီဒီး အဝဲဒၣ်ယဟဲ ဂုာ်နသုလၢတဲပြဲၢ်လီၤတၢ်အကျဲတဘိအံၤန့ၣ်လီၤနီၤ. ဒီပုၢ်ဝဲၢ်တံၤသကိးဖိသ့ၣ်ကိးဂၤဒဲးနီၤ ဟါလၢဂ့ၤကိးဂၤဒဲးနီၤ ယကက့ၤကဒါလီၤအံၤ ယဃၣ်ကဒါအံၤသးအံၤ လၢယချၢတကပၤအံၤ ယချၢသုရၤမးနီၤ ဝ့ၢ် ခိၣ်ကဖီထီၣ်ရၤလံ. နီၤ ဒီပုၢ်ဝဲၢ်တံၤသကိးဖိသ့ၣ်နီၤ ယကက့ၤဟးက့ၤခီၣ်လၢချ့ချ့လီၤနီၤ. နီၤ အဝဲ ယဘ့ၣ်ကဆှၣ်ရၤမး. နီၤ ပကထံၣ်လီၤက့ၤသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢဂ့ၤ ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ.